နံၤလၢအဂ့ၤကိးဂၤဒဲးနီၤ, တနံၤညါအံၤန့ၣ် မ့ၢ်ဝဲဒၣ်လါ July 13 သီနီၤ, 2020 ဒီး ခဲအံၤန့ၣ်မ့ၢ်ဝဲဒၣ် Monday မ့ၢ်နီၤ, တနံၤညါအံၤန့ၣ် ပတုၤဃီၤဝဲဒၣ်လၢမုၢ်တနံၤလံနီၤ, ဒီးတနံၤညါအံၤ ပာ်လီၤသးလၢယက live show ဝဲဒၣ်တၢ်ကစီၣ်တစဲးမ့ၢ်နီၤ, ဘၣ်မနုၤဃိလဲၣ် ဟါလီၤခီန့ၣ် ပှၤသူဝဲဒၣ် internet အါဘျီဒ်န့ၣ် ယ internet ကဘှၢလီၤ, ဒ်န့ၣ်အသိးနီၤ တၢ်လီၢ်တၢ်ကျဲလၢဟံၣ်ပူၤတအိၣ်ဘၣ်ဝဲန့ၣ် အဝဲန့ၣ် ဘူးတံၢ်ဆွေမျိုးဟဲဟးအိၣ်ကိးမ့ၢ်နီၤ, အဃိသတးန့ၣ် ခဲအံၤမုၢ်ဆါခီဒ်န့ၣ် ပှၤဟးလိာ်ကွဲးအဃိသတးန့ၣ် ယအိၣ်လၢဟံၣ် ယဆိကမိၣ်ယက live show မ့ၢ်နီၤ, ဒီးတၢ်ကစီၣ်လၢအဝဲန့ၣ် ယကဟ့ၣ်ခီဟ့ၣ်နီၤဆိခဲခဲအံၤန့ၣ်နီၤ ဘၣ်ဃးဝဲဒၣ်လၢအဝဲန့ၣ် တၢ်မူတၢ်ရၢအဂ့ၢ်မ့ၢ်နီၤ, တၢ်ကစီၣ်လၢယက live န့ၣ်နီၤ အိၣ်ဝဲဒၣ်သၢခါ, တၢတခါန့ၣ် တၢ်မူတၢ်ရၢအဂ့ၢ် ဒီးယက live ခံခါတခါန့ၣ် ဘၣ်ဃးဝဲဒၣ်လၢ တၢ်စံၣ်ညီၣ်သံအဝဲန့ၣ် ပှၤလၢအမၤကမၣ်တၢ်အဂ့ၢ်မ့ၢ်နီၤ, အဝဲန့ၣ် death penalty မ့ၢ်နီၤ, လၢအဝဲန့ၣ်ထံကီၢ်တနီၤနီၤန့ၣ်နီၤ အိၣ်ဝဲဒၣ်ဒီးတၢ်စံၣ်ညီၣ်သံဝဲဒၣ်ပှၤလၢအမၤကမၣ်တၢ်တနီၤ, ဒီးအဃိသတးန့ၣ် ယကတဲဘၣ်ဃးလၢကီၢ်အမဲရကၤဆိမ့ၢ်နီၤ, မ့ၢ်ဝံၤန့ၣ် ယကတဲဘၣ်ဃးစ့ၢ်ကီးဝဲဒၣ်ဒီး Area 51 နီၤ, Area 51 န့ၣ် ကဲဒၣ်တၢ်လီၢ်လၢကီၢ်အမဲရကၤအိၣ်လၢပှၤအါဂၤဒဲး စိတ်ဝင်စား လၢတဲဝဲဒၣ်လၢ alien မ့ၢ်နီၤ, ပှၤဂြိၤဒါတဖၣ်ဟဲလီၤဖဲန့ၣ် အဃိသတးန့ၣ် ကတဲဘၣ်ဃးတၢ်ခါန့ၣ်အဂ့ၢ်နီၤ, အဃိသတးန့ၣ် ခဲအံၤန့ၣ် ကလဲၤဆိဝဲဒၣ်လၢတၢ်ကစီၣ်အဆိကတၢၢ်တခါလၢအမ့ၢ်ဝဲဒၣ်နီၤ တၢ်မူတၢ်ရၢအဂ့ၢ်ဒီး တၢ်ကစီၣ်အဆိကတၢၢ်တခါန့ၣ်နီၤ တနံၤညါအံၤန့ၣ်နီၤ အဝဲန့ၣ်ကီၢ်အမဲရကၤပဒိၣ် အဝဲန့ၣ်စံၣ်ညီၣ်ကွီၢ်နီၤ federal judge န့ၣ်နီၤ အဝဲသုးဝဲဒၣ်တၢ်ဆၢကတီၢ်လၢ တၢ်ကမၤသံဝဲဒၣ်အဝဲန့ၣ်ပှၤဃိာ်ဖိ သၢဂၤနီၤ လၢအလီၤဘၣ်ဃိဖးယံာ်လံ လၢအမၤကမၣ်ဝဲဒၣ်တၢ်မူတၢ်ရၢလၢအအၢအသီလၢအမၤသံတၢ်နီၤ မၤတရီတပါတၢ်နီၤ ဒီး အနီၢ်ကီၢ်န့ၣ်နီၤ ပှၤသၢန့ၣ်လီၤဘၣ်ဃိလၢ 1990 အပူၤနီၤ အဝဲတဂၤလၢအမံၤမ့ၢ်ဝဲဒၣ် Daniel Lewis Lee အသးနံၣ်အိၣ်ဝဲဒၣ် 47 နံၣ်န့ၣ်နီၤ အကဲဝဲဒၣ် white supremacy မ့ၢ်နီၤ white supremacy န့ၣ် ကဲဝဲဒၣ် ပှၤကလၤဝါလၢအဒိၣ် အထံၣ်ထဲကလၤဝါန့ၣ် ကဲကလုာ်လၢအဂ့ၤမ့ၢ်နီၤ ဒီးအဝဲသ့ၣ်နာ်ဝဲဒၣ်လၢ ကလၤဝါန့ၣ်လၢကလုာ်ခဲလၢာ်အကျါန့ၣ် မ့ၢ်ကလုာ်လၢပတဲလဲၣ် အထီကတၢၢ်လၢကလုာ်ခဲလၢာ်အကျါမ့ၢ်နီၤ ဒီးအဝဲသ့ၣ်န့ၣ် သးဟ့ဝဲဒၣ်ကလုာ်ဃၣ်ဃၢၤမ့ၢ်နီၤ အဃိသတးန့ၣ်နီၤ ပှၤတဂၤန့ၣ် အဝဲမၤကမၣ်တၢ်လၢ 1996 အပူၤလၢ မၤသံဝဲဒၣ်ဟံၣ်ဖိဃီဖိတဒူၣ်န့ၣ်နီၤ လၢအဝဲန့ၣ်အမိၢ်အပၢ်ဒီးအဖိမုၣ်လၢအအိၣ်ဝဲဒၣ် 8 နံၣ်ဖိတဂၤဒီး ဟုၣ်န့ၢ်ဝဲဒၣ်အကျိသ့ၣ်နီၤ အဝဲန့ၣ်ကဲဟံၣ်ဖိဃီဖိတဒူၣ်န့ၣ် ကဲဒၣ် William Muller လၢအဝဲသ့ၣ်ဆါဝဲဒၣ်ကျိသ့ၣ်မနုၤသ့ၣ်မ့ၢ်နီၤ အဃိသတးန့ၣ်နီၤ အဝဲဟုၣ်န့ၢ်ဝဲဒၣ်ကျိဒီးစ့န့ၣ် 5 ကလးမ့ၢ်ဖဲန့ၣ်ခါ ဒီးအဝဲလီၤဘၣ်ဒၣ်ဃိာ်လၢ 1996 လံၤလံၤလံၤနီၤ ဘၣ်ဆၣ်ဒီးနီၤ အဝဲလီၤဘၣ်ဒၣ်ဃိာ်န့ၣ်နီၤ စံၣ်ညီၣ်ကွီၢ်ဟ့ၣ်လီၤဝဲဒၣ် sentence မ့ၢ်နီၤ တၢ်လၢ sentence န့ၣ်နီၤ ကဲဝဲဒၣ်တၢ်စံၣ်ညီၣ်နီၤ တၢ်စံၣ်ညီၣ်လၢကဘၣ်အဝဲန့ၣ် တၢ်ကဘၣ်စံၣ်ညီၣ်သံအီၤနီၤ ဒီးညီနုၢ်န့ၣ်နီၤ ပှၤလၢအဝဲန့ၣ်တၢ်ကစံၣ်ညီၣ်သံအီၤတဖၣ်န့ၣ်နီၤ အဝဲသ့ၣ်မ့ၢ်ဒိးန့ၢ်ဘၣ်ဝဲဒၣ် sentence လၢတၢ်ကစံၣ်ညီၣ်သံအီၤနာ်က့ တမ့ၢ်လၢပှၤစံၣ်ညီၣ်သံအီၤဝဲဒၣ်လၢတဘျီဃီဘၣ် တမ့ၢ်လၢပှၤစံၣ်ညီၣ်သံအီၤလၢတလါအတီၢ်ပူၤတနံၣ်အတီၢ်ပူၤလၢအလီၤဘၣ်ဃိာ်ဘၣ်ညီ ညီနုၢ်န့ၣ် အဝဲသ့ၣ်ကဘၣ်အိၣ်ဝဲဒၣ်လၢဃိာ်ပူၤလၢပှၤကိးဝဲဒၣ်လၢ death row မ့ၢ်နီၤ death row န့ၣ်ကဲဒၣ် တၢ်သံအတၢ်ရဲၣ်လီၤသးမ့ၢ်နီၤ အဝဲသ့ၣ်ဘၣ်အိၣ်ခိးဝဲဒၣ် ဒီးတံာ်တာ်ဝဲဒၣ်လၢ အနံၣ်လၢအဆံမ့ၢ်နီၤ 16 နံၣ်တုၤလၢအနံၣ် 20 နီၤ ဒီးဘၣ်မနုၤဃိလၢအတံာ်တာ်တဘၢဘၢညါန့ၣ်လဲၣ်နီၤ အကဲဝဲဒၣ်တၢ်သိၣ်တၢ်သီတၢ်ဘျၢလၢ ပတဲလဲၣ် အကံၣ်ဃ့အိၣ်အါမးနီၤ ဒ်န့ၣ်အသိးအဝဲသ့ၣ်ဖဲလၢအအိၣ်ခိးဝဲအဆၢကတီၢ်န့ၣ် appeal နီၤ ဃ့ထီၣ်ဝဲဒၣ်စံၣ်ညီၣ်ကွီၢ်လၢဒ်သိး ကကွၢ်ကဒါက့ၤ case ဒီးကမၤလီၤစၢ်က့ၤဝဲဒၣ်ဒ်သိးအတၢ်စံၣ်ညီၣ် ဒ်သိးကဆီတလဲက့ၤလၢ life sentence နီၤ မ့မ့ၢ် life sentence န့ၣ် ကဲဒၣ်လီၤဘၣ်ဒၣ်ဃိာ်ပူၤတစိၤသးနီၤ လီၤဘၣ်ဒၣ်ဃိာ်ပူၤတစိၤသးဒီးအဝဲန့ၣ် တၢ်စံၣ်ညီၣ်လၢတၢ်မၤသံန့ၣ်လီၤဆီနီၤ မ့မ့ၢ်တၢ်စံၣ်ညီၣ်လၢတၢ်မၤသံန့ၣ် နအိၣ်ခိးဝဲဒၣ်လၢအနံၣ်တဖၣ်အပူၤဝံၤန့ၣ်နီၤ ပှၤစံၣ်ညီၣ်သံနီၤ အဃိသတးန့ၣ်နီၤ အဝဲန့ၣ်နီၤ အိၣ်ခိးဝဲဒၣ်ဖးယံာ်လံနီၤ ဒီးတနံၤညါအံၤနီၢ်ကီၢ်န့ၣ် တနံၤညါအံၤန့ၣ် တၢ်ကစံၣ်ညီၣ်သံအီၤမ့ၢ်နီၤ တၢ်ကစံၣ်ညီၣ်သံအီၤ ဘၣ်ဆၣ်ဒီးနီၤ ကီၢ်အမဲရကၤနီၤ US District Judge မ့ၢ်နီၤ ကီၢ်အမဲရကၤအဝဲန့ၣ် ကီၢ်ရ့ၣ်အဝဲန့ၣ် စံၣ်ညီၣ်ကွီၢ်လၢအမ့ၢ်ဝဲဒၣ် Tanya Chutkan နီၤ အဝဲ ဟ့ၣ်လီၤဝဲဒၣ်တၢ်ကလုၢ်လၢအဝဲန့ၣ် ကသုးနံၤသုးသီက့ၤဝဲမ့ၢ်နီၤ ကမၤကဘှၢလီၤက့ၤဝဲဒၣ် တၢ်မၤသံနီၤ တၢ် execute ဝဲဒၣ်အဝဲန့ၣ် ပှၤဃိာ်ဖိလၢအကြၢးတၢ်မၤသံတနံၤညါအံၤမ့ၢ်နီၤ ဘၣ်မနုၤဃိလၢအတဲဝဲဒၣ်လၢနီၤ တၢ်မ့ၢ်မၤသံအီၤန့ၣ်နီၤ ဟံၣ်ဖိဃီဖိလၢအဝဲမၤကမၣ်ဘၣ်ဝဲနီၤ လၢအဝဲမၤသံဝဲဟံၣ်ဖိဃီဖိဆဲန့ၣ် ဘၣ်သးဟဲကွၢ်က့ၤနီၤ ခဲအံၤအီၤဒ်န့ၣ်နီၤ ဟဲကွၢ်တသ့ဘၣ်ခီဖျိလၢ coronavirus တၢ်ဆါလီၤအဃိန့ၣ်နီၤ ဘၣ်ယိၣ်ပျံၤဘၣ်လၢဒ်သိး အိၣ်ဖှိၣ်ရိဖှိၣ်ကန့ၣ်န့ၣ်နီၤ ကကဲထီၣ်ဘၣ်ဖုးတၢ်ဆူးတၢ်ဆါရၤလီၤသး ဒီးအဂၤတမံၤန့ၣ်နီၤ ဘၣ်ဃးလၢလံၤကၢၤတပၤနီၤ လၢအဝဲန့ၣ်သဲစးတပၤနာ်က့သ့ၣ်နီၤ တၢ်ဘှံးဘှးအိၣ်ဒံးအဃိသတးန့ၣ်နီၤ တၢ်သုးနံၤသုးသီက့ၤဝဲဒၣ်နီၤ ဘၣ်ဆၣ်ဒီးနီၤ စံၣ်ညီၣ်ကွီၢ်တနီၤနီၤတဲဝဲဒၣ်လၢ အဝဲန့ၣ်ဟံၣ်ဖိဃီဖိလၢအဝဲန့ၣ် ပှၤမၤကမၣ်အီၤနီၤ လၢအကဲ victim မ့ၢ်နီၤ victim စံးတၢ်န့ၣ် အဒိပှၤမၤကမၣ်ဝဲဒၣ် နဟံၣ်နၤမ့ၢ်ဂ့ၤ နဟံၣ်ဖိဃီဖိမ့ၢ် နကဲဒၣ် victim မ့ၢ် ပှၤလၢအတူၢ်ဘၣ်တၢ်မ့ၢ်နီၤ ပှၤလၢအတူၢ်ဘၣ်တၢ်တဖၣ်န့ၣ်နီၤ တမ့ၢ်လၢအဝဲန့ၣ် တၢ်သိၣ်တၢ်သီတၢ်ဘျၢ ဃ့ထီၣ်လၢအဝဲသ့ၣ်တဟဲတသ့တမ့ၢ်ဘၣ်မ့ၢ်နီၤ အိၣ်လီၤလၢအမ့ၢ်သးလီဟဲဒီးဟဲ မ့ၢ်တသးလီဟဲန့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ ဘၣ်မနုၤဃိလဲၣ် တၢ်စံၣ်ညီၣ်ဝဲအံၤန့ၣ် အိၣ်ဝဲဒၣ်လၢအဝဲန့ၣ် ပဒိၣ်အစုပူၤလီၤမ့ၢ်နီၤ ဘၣ်ဆၣ်ဒီးနီၤ အဝဲန့ၣ် တၢ်သုးနံၤသုးသီက့ၤဝဲဒၣ်လၢအဝဲအတၢ်ဂ့ၢ်တခါန့ၣ်နီၤ ဒီး လၢကီၢ်အမဲရကၤပူၤန့ၣ်နီၤ ပဒိၣ်အဝဲန့ၣ် ပဒိၣ်မၤသံဝဲဒၣ်ပှၤလၢအကြၢးနီၤ တၢ်မၤသံဒ်န့ၣ်နီၤ ပှၤလၢအမၤကမၣ်တၢ်လၢတၢ်ကြၢးတၢ်မၤသံကန့ၣ်န့ၣ်နီၤ အစဲးခံကတၢၢ်တဘျီန့ၣ် လၢ2003ဖဲန့ၣ်မ့ၢ်နီၤ ဘၣ်ဆၣ်ဒီးနီၤ လၢတၢ်မၤသံလၢ stay အပတီၢ်န့ၣ်အိၣ်မ့ၢ်နီၤ လၢအဝဲန့ၣ် stay execution အိၣ်နီၤ မ့ၢ်အဝဲန့ၣ် တၢ်တခါန့ၣ်အီၤဒ်န့ၣ် ယကတဲပျးသုလၢအဝဲန့ၣ် ယမ့ၢ်တဲဘၣ်ဃးဝဲဒၣ်လၢအဝဲန့ၣ် death penalty အဂ့ၢ်ခဲကၢၤမးမ့ၢ်နီၤ ဒီး ပှၤလၢအဝဲန့ၣ်တနံၤညါအံၤန့ၣ်နီၤ ပှၤကစံၣ်ညီၣ်သံအကျါန့ၣ်နီၤ ယကပျးန့ၢ်သုအဂီၤတစဲးဖိမ့ၢ်နီၤ ဒီးအဝဲအံၤန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ် အမံၤန့ၣ်မ့ၢ်ဝဲဒၣ် Daniel Lewis Lee မ့ၢ်နီၤ နထံၣ်အဝဲ tattoo ဝဲဒၣ်ဒ်သိးအဝဲန့ၣ် တၢ်ခါအံၤန့ၣ်ကဲဝဲဒၣ် Hitler အတၢ်ပနီၣ်မ့ၢ်နီၤ Nazi အတၢ်ပနီၣ် တၢ်လၢ Nazi သ့ၣ်န့ၣ် အဝဲသ့ၣ်နာ်ဝဲဒၣ်လၢ ပှၤအဝဲန့ၣ် အဝဲသ့ၣ်အကလုာ်ဒူၣ်န့ၣ် ကဲဝဲဒၣ် ပှၤလၢအဒိၣ်စိဒီးပှၤ Jewish နီၤ ပှၤယူဒၤဖိတဖၣ်န့ၣ် မ့ၢ်ပှၤဘၣ်အၢဘၣ်သီမး ဒီးလၢဟီၣ်ခိၣ်တၢ်ဒုးခံဘျီဘျီဖဲန့ၣ်န့ၣ်နီၤ Nazi မၤသံဝဲဒၣ်ပှၤ Jewish ဖိလၢအကကွဲၢ်မးနီၤ အဃိသတးန့ၣ်နီၤ အဝဲကဲဝဲဒၣ် white supremacy နီၤ ပှၤဝါဖံဖိလၢအဝဲန့ၣ် အပၢ်လၢပှၤဝါဖံဖိန့ၣ် အကဲဝဲဒၣ်ပှၤဒိၣ်စိကတၢၢ် ပှၤဂ့ၤကတၢၢ်နီၤ ပှၤလၢအကဆှီကတၢၢ်မးနီၤ အဃိသတးန့ၣ် အဝဲဆဲးဝဲဒၣ်တၢ်ပနီၣ်တခါအံၤဒီးပှၤတဂၤအံၤန့ၣ်နီၤ လၢ1996ဖဲန့ၣ်န့ၣ်နီၤ အဝဲမၤသံဝဲဒၣ်ဟံၣ်ဖိဃီဖိသၢဂၤနီၤ အဝဲန့ၣ် William Muller ဟံၣ်ဖိဃီဖိနီၤ မၤသံဝဲဒၣ်အမိၢ်အပၢ်ဒီးအဖိမုၣ်ဃီနံၤဖိတဂၤမးနီၤ ဒီးခဲအံၤန့ၣ် အဝဲအိၣ်ခိးဝဲဒၣ်နီၤ death row လၢတၢ်ကစံၣ်ညီၣ်သံအဂီၢ်မးနီၤ အိၣ်ခိးဝဲဒၣ်တၢ်စံၣ်ညီၣ်မုၢ်နံၤမးနီၤ ဒီးအဝဲအံၤန့ၣ်နီၤ ကဲဝဲဒၣ်ဟံၣ်ဖိဃီဖိလၢအဝဲမၤသံနီၤ အမိၢ် ဒီးအဝဲအံၤအဖိမုၣ်အပၢ်တဂၤန့ၣ်အဂီၢ်ဒ်န့ၣ် တၢ်တပာ်လီၤဘၣ်နီၤ အဝဲန့ၣ် အမၤသံတၢ်န့ၣ်လၢ1996နီၤ ဘၣ်ဆၣ်ဒီးနီၤ လၢခီၣ်ထီၣ်ခီၣ်နီၤ ပှၤပာ်ဖျါထီၣ်လၢခီၣ်ဒီးပှၤလိာ်ကွီၢ်ဒီး တၢ်ဂ့ၢ်တၢ်ကျိၤန့ၣ် တၢ်မၤဝံၤဝဲဒၣ်လၢ1999ဖဲန့ၣ်နီၤ တၢ်ဟ့ၣ်လီၤဝဲဒၣ်လၢ death penalty မးနီၤ တၢ်သံမးနီၤ တၢ်စံၣ်ညီၣ်သံ ဒီးအဝဲအံၤန့ၣ်မ့ၢ်ဝဲဒၣ် Nancy Muller အဝဲန့ၣ်အဖံမးနီၤ အမိၢ်မးနီၤ Nancy Muller န့ၣ်တဂၤအံၤမးနီၤ ဖိသၣ်မုၣ်ဝဲအံၤအဖံမးနီၤ မ့မ့ၢ်တဂၤအံၤန့ၣ် ကဲဝဲဒၣ် အဝဲန့ၣ်အဖံမးနီၤ ဒီး ပှၤအဂၤသၢဂၤလၢတၢ်ကြၢးစံၣ်ညီၣ်သံအီၤန့ၣ်နီၤ အဝဲန့ၣ် အဝဲအံၤန့ၣ်မ့ၢ်ဝဲဒၣ် Wesley Irish Perkins နီၤ ဒီးအသးနံၣ်အိၣ် 68 နံၣ်, ဒီး Dustin Lee Hawkins န့ၣ်နီၤ အသးနံၣ်အိၣ်ဝဲဒၣ် 52 နံၣ်, Keith Darwin Nelson န့ၣ်နီၤ အသးနံၣ်အိၣ်ဝဲဒၣ် 45 နံၣ်စ့ၢ်ကီးမ့ၢ်နီၤ, ဒီးအဝဲန့ၣ် အမဲရကၤပီၢ်ရီလၢအမ့ၢ်ဒၣ် General William Barr အဝဲဟ့ၣ်လီၤ အဝဲန့ၣ် သ့ၣ်နံၤဖးသီဝဲဒၣ်လၢတၢ်ကစံၣ်ညီၣ်သံအီၤမ့ၢ်နီၤ, ဒီးအဝဲအတၢ်ကမၣ်န့ၣ်မ့ၢ်မနုၤလဲၣ်နီၤ, တၢ်ကမၣ်န့ၣ် ပကကွၢ်ဝဲဒၣ်လၢဖဲဖဲအံၤနီၤ, မုၢ်ကၢန့ၣ် တၢ်တဂၤအံၤန့ၣ် တဲဘၣ်ဃးအဂ့ၢ်ဝံၤလံနီၤ, မဲာ်ချံဘျီၣ်တပၤဘၣ်ယၤတၢ်ဂၤအံၤန့ၣ် ဒီးတၢ်ကဲထီၣ်သးန့ၣ်နီၤ ကဲထီၣ်ဝဲဒၣ်လၢအဝဲန့ၣ် Tilley, Arkansas မ့ၢ်နီၤ, လၢ Little Rock, Buddha Little Rock ဖဲန့ၣ်နီၤ, ဒီးမ့မ့ၢ်ဝဲဒၣ်လၢအဝဲသၢဂၤတၢ်ကမၣ်န့ၣ်အီၤဒ်န့ၣ် ယကတဲပျးသုမ့ၢ်နီၤ. Perkins နီၤ, Perkins န့ၣ်နီၤ အဝဲမၤကမၣ်တၢ်န့ၣ်လၢ cancer ဖဲန့ၣ်နီၤ, ဒီးအတၢ်ကမၣ်န့ၣ်မ့ၢ်ဝဲဒၣ်နီၤ အမၤတရီတပါဝဲဒၣ် ပှၤ 16 နံၣ်ဖိနီၤ, ဖိသၣ်မုၣ် 16 နံၣ်ဖိ, ဒီးမၤသံဝဲဒၣ် အဖံမ့ၢ်နီၤ လၢအသးနံၣ်အိၣ်ဝဲဒၣ်အနံၣ် 80 တဂၤမ့ၢ်နီၤ, အဝဲန့ၣ်ကဲဝဲဒၣ် Perkins အတၢ်ကမၣ်မ့ၢ်နီၤ, လၢ Wesley Perkins န့ၣ် ယကပျးန့ၢ်သုအသီတဘျီ တဂၤအံၤနီၤ, တဂၤအံၤန့ၣ်နီၤ အမၤတရီတပါဝဲဒၣ်ဖိသၣ်မုၣ် 16 နံၣ် ဒီးအမၤသံဝဲဒၣ်ဖံသးပှၢ်သးနံၣ် 80 တဂၤနီၤ. အဝဲအတၢ်ကမၣ်အဃိသတးန့ၣ်နီၤ တၢ်စံၣ်ညီၣ်လၢအဝဲန့ၣ်တၢ်သံမ့ၢ်နီၤ, တၢ်စံၣ်ညီၣ်လၢတၢ်သံအဃိသတးန့ၣ် အဝဲသ့ၣ်အိၣ်ခိးဝဲတဘျုးနံၣ်လံနီၤ. ဒီးမ့မ့ၢ်ဝဲဒၣ်လၢခံဂၤတဂၤန့ၣ်နီၤ ခံဂၤတဂၤန့ၣ်နီၤ အဝဲ Hawking နီၤ, Hawking န့ၣ် အဝဲမၤသံဝဲဒၣ်ပှၤယဲၢ်ဂၤလၢ Iowa ဖဲန့ၣ်နီၤ, ဒီးပာ်ဃုာ်ဝဲဒၣ်လၢပှၤဖိသၣ်ခံဂၤနီၤ, လၢပှၤဖိသၣ်ခံဂၤ, ဒီးအဝဲဖီၣ်န့ၢ်ဆူၣ်ဝဲဒၣ်ဖိသၣ်မုၣ်အနံၣ် 11 ဂၤ ဒီးမၤတရီတပါဝဲအီၤဝံၤ မၤသံဝဲအီၤ, ဒီးလဲၤကွံာ်လီၤဝဲဒၣ် မၤသံဝဲအီၤ ဒီးအဝဲန့ၣ် မၤသံ ကၢသံဝဲအကိာ်ဘိလၢ wire မ့ၢ်နီၤ, ဒီးအဝဲအံၤန့ၣ်နီၤ ကဲဝဲဒၣ် ပှၤလၢအခၢၣ်သးတဂၤအံၤနီၤ, ပှၤလၢအမၤတရီတပါဝဲဒၣ်ဖိသၣ်မုၣ်အနံၣ် 10 ဖိတဂၤ, ဒီးအဝဲန့ၣ်မၤသံဝဲဒၣ်ပှၤယဲၢ်ဂၤလၢ Iowa နီၤ, ဒီးမၤတရီတပါဝဲဒၣ်ဖိသၣ်မုၣ်ဖိဝံၤမၤသံဝဲအီၤ ဒီးအဝဲန့ၣ်ကၢသံဝဲအီၤမ့ၢ်နီၤ, အဝဲစ့ၢ်ကီးတၢ်ကစံၣ်ညီၣ်သံအီၤနီၤ. ဒ်န့ၣ်အသိးနီၤ တၢ်တဂၤအံၤစ့ၢ်ကီးနီၤ အဝဲမၤကမၣ်ဒၣ်တၢ်ကမၣ်န့ၣ်နီၤ Darwin Nelson န့ၣ်နီၤ, မ့မ့ၢ်အဝဲန့ၣ် အတၢ်ကမၣ်န့ၣ် အတၢ်ကမၣ်န့ၣ်နီၤ ဖဲအံၤန့ၣ် တပာ်ဖျါထီၣ်ဝဲဘၣ်, တပာ်ဖျါထီၣ်ဝဲဒၣ်ပှၤတဂၤန့ၣ်ဘၣ်နီၤ. အဃိသတးန့ၣ် ဘၣ်ဆၣ်ဒီးပှၤတဒူၣ်အံၤန့ၣ်နီၤ အါတက့ၢ်န့ၣ် အမ့ၢ်ဝဲဒၣ်ပှၤတဖၣ်လၢအမၤသံတၢ်ဆူၣ်မဲာ်ကဲၤမဲာ် ဒီးအဝဲန့ၣ်မ့ၢ်ဝဲဒၣ်ပှၤအၢပှၤသီတဖၣ်မ့ၢ်နီၤ. အဃိသတးန့ၣ်နီၤ တၢ်ကစံၣ်ညီၣ်သံအီၤဘၣ်ဆၣ်ဒီးနီၤ ခီဖျိလၢအဝဲန့ၣ် တၢ်ကီတၢ်ခဲအဂၤအိၣ်အဃိသတးန့ၣ်နီၤ တၢ်ဆီတလဲက့ၤမုၢ်နံၤလၢတၢ်ကစံၣ်ညီၣ်သံအီၤအဃိသတးန့ၣ် တၢ်ကစံၣ်ညီၣ်သံအီၤဆံးယံာ်လဲၣ်အီၤဒ်န့ၣ် တသ့ၣ်ညါဘၣ်နီၤ. ဘၣ်ဆၣ်ဒီးဆိကမိၣ်တယံာ်လၢၤဘၣ်မ့ၢ်နီၤ. ဒီးတၢ်ကစီၣ်ခံခါတခါလၢတၢ်မူတၢ်ရၢ်န့ၣ်နီၤ ခဲအံၤန့ၣ် တၢ်ကဲထီၣ်သးလၢမဟါကမုၢ်ဘှံးနံၤနီၤ Sunday ဟါလီၤခီ 11 နၣ်ရံၣ် 35 မံးနံးဖဲန့ၣ်နီၤ ကဲထီၣ်သးလၢအဝဲန့ၣ် New York အပူၤလၢ Brooklyn မ့ၢ်နီၤ, Brooklyn အဝဲန့ၣ် New York ပူၤနီၤ. ဒီးတၢ်ကဲထီၣ်သးန့ၣ်နီၤ အဝဲန့ၣ် ပှၤဖိသၣ်ပိာ်ခွါဖိအအိၣ်ဝဲဒၣ် 1 နံၣ်မ့ၢ်နီၤ, အသးနံၣ် 1 နံၣ်နီၤ ဘၣ်တၢ်မၤသံအီၤမ့ၢ်နီၤ, လၢအဝဲန့ၣ်ပှၤခးကျိကဲထီၣ်ဒီးကျိဘၣ်အီၤဒီးအသံမ့ၢ်နီၤ. ဖိသၣ်ဖိပိာ်ခွါဝဲအံၤအမံၤမ့ၢ်ဝဲဒၣ်နီၤ Dover Gardner မ့ၢ်နီၤ. ဒီးတၢ်ကဲထီၣ်သးန့ၣ်နီၤ လၢအဝဲန့ၣ် ဟါလီၤခီ 11 နၣ်ရံၣ်ဖဲန့ၣ်မ့ၢ်နီၤ, ဒီးအဝဲအမိၢ် အဝဲ ဖိသၣ်ဝဲန့ၣ်အမိၢ်ဒီး အဝဲန့ၣ်ဟံၣ်ဖိဃီဖိတနီၤ အဝဲသ့ၣ်ဖီအီၣ်သကိးတၢ်ဒ်သိး ဆ့ၣ်နီၤအုးသကိးဒီး ဖီအီၣ်သကိးတၢ်လၢအဝဲန့ၣ် sidewalk မ့ၢ်နီၤ, လၢပှၤဟးတၢ် ကျဲကပၤတခါန့ၣ်ဒ်န့ၣ်, ဒီးကါသူသူနီၤ SUV ကါဖးဒိၣ်သူသူတခိၣ်န့ၣ် ဟဲပတုာ်လၢအဝဲသ့ၣ်မဲာ်ညါနီၤ, ဒီးပှၤလၢအသးနံၣ် 27 နံၣ်တဂၤဒီး 35 နံၣ်တဂၤလၢအကၤဝဲဒၣ် ပှၤလၢအပိာ်ခွါခံဂၤမ့ၢ်နီၤ, တပာ်ဖျါဒၣ်အသးနံၣ်ဘၣ်, ပိာ်ခွါခံဂၤလၢအကၤဝဲဒၣ်ဆ့ကၤသူသူန့ၣ်နီၤ, အဝဲသ့ၣ် အဝဲန့ၣ်ခးဝဲဒၣ်ကျိမ့ၢ်နီၤ, ခးဝဲဒၣ်အဝဲသ့ၣ်မ့ၢ်နီၤ, ခးလၢတၢ်ဂ့ၢ်မနုၤဃိလဲၣ် တသ့ၣ်ညါဘၣ်နီၤ, ခးဝဲဒၣ်အဝဲသ့ၣ်အဃိသတးန့ၣ်နီၤ, ဖိသၣ်ပိာ်ခွါဖိတဂၤန့ၣ် ဘၣ်ဒိနီၤ, ဘၣ်ဒိန့ၣ် ပှၤဆိကမိၣ်လၢဘၣ်သ့ၣ်သ့ၣ်အဘၣ်ဒိတစဲးတမှဲၤလီၤ, ပှၤကလဲၤဆှၢအီၤလၢတၢ်ဆါဟံၣ်မ့ၢ်နီၤ, ဘၣ်သ့ၣ်သ့ၣ်အတသံဘၣ်, ဘၣ်ဆၣ်ဒီးနီၤ ပှၤလဲၤဆှၢအီၤလၢတၢ်ဆါဟံၣ်တုၤအီၤန့ၣ် အဝဲသံလီၤမ့ၢ်နီၤ, ဒီးပှၤဂၤလၢအဘၣ်ဒိန့ၣ်နီၤ ပိာ်ခွါ 27 နံၣ်တဂၤနီၤ, တၢ်ခးဘၣ်ဝဲဒၣ်အခီၣ်နၢၤခံ, ဒီး 35 နံၣ်တဂၤန့ၣ် တၢ်ခးဘၣ်ဝဲဒၣ်လၢအဝဲန့ၣ်အကံၢ်ဒုးခီၣ်ထံး, ဒီး 36 နံၣ်တဂၤန့ၣ်နီၤ တၢ်ခးဘၣ်ဝဲဒၣ်အခီၣ်ဒ့နီၤ, ဒီးပၢၤကီၢ်တဖၣ်အဝဲန့ၣ် response နီၤ ဟဲကွၢ် အဝဲန့ၣ်ပှၤကိးပၢၤကီၢ်ဒီးပၢၤကီၢ်တဖၣ်ဟဲကွၢ်နီၤ, ဒီးအဝဲသ့ၣ်တဲဝဲဒၣ်နီၤ လၢ New York ပူၤန့ၣ်နီၤ တၢ်ကဲထီၣ်လၢ ဘၣ်ဃးဝဲဒၣ်လၢတၢ်ခးသံလၢကျိန့ၣ်နီၤ ကဲထီၣ်ဒၣ်အမူအါမးမ့ၢ်နီၤ, ကဲထီၣ်ဝဲဒၣ်အမူခဲလၢာ်ခဲဆ့န့ၣ်နီၤ အါထီၣ်ဝဲဒၣ်န့ၣ်နီၤ 120 မျးကယၤညါနီၤ, 120 မျးကယၤညါ, ကိးနွံဒဲးန့ၣ်နီၤ လၢအဝဲန့ၣ် New York အပူၤန့ၣ်နီၤ တၢ်ခးသံလိာ်သးကဲထီၣ်မ့ၢ်နီၤ, ဒီးလၢ Sunday နီၤ Sunday တနံၤလီၤန့ၣ်နီၤ မဟါကတနံၤလီၤန့ၣ်နီၤ အဝဲန့ၣ် ပှၤ 23 ဂၤလၢ New York ပူၤနီၤ 23 ဂၤဃုာ်ကးထဲန့ၣ်န့ၣ်နီၤ ဘၣ်ဒိဘၣ်ထံးဝဲဒၣ်လၢအဝဲန့ၣ် ကျိတၢ်စုဆူၣ်ခီၣ်တကးအဃိမ့ၢ်နီၤ တၢ်ခးဝဲဒၣ်ကျိအဃိသတးန့ၣ်နီၤ, ဒီးလၢအဝဲန့ၣ် 16 ဂၤသ့ၣ်န့ၣ်နီၤ 16 ဂၤသ့ၣ်န့ၣ် ဘၣ်ဒိဝဲဒၣ် နနၢ်ကလဲာ်မ့ၢ်နီၤ, အဝဲန့ၣ်လၢတၢ်ကဲထီၣ်သးလၢ မုၢ်အိၣ်ဘှံးနံၤမဟါကနီၤ, ဒီးလၢ Brooklyn Crown Heights ဖဲန့ၣ်န့ၣ်နီၤ ပှၤ 12 နံၣ်ဖိတဂၤစ့ၢ်ကီးနီၤ ဘၣ်တၢ်ခးဘၣ်ဝဲဒၣ်အခီၣ်ဒ့နီၤ, ဖဲလၢ 9 နၣ်ရံၣ်အမံးနံး 10 ထဲန့ၣ်နီၤ အဝဲအိၣ်ခိးဝဲဒၣ် အဝဲန့ၣ် အိၣ်ခိးဝဲဒၣ်တၢ်လၢကျဲကပၤဒ်န့ၣ်မ့ၢ်နီၤ, ဒီးပှၤခးတၢ်ဒီးပှၤခးဘၣ်အီၤနီၤ. ဒ်န့ၣ်အသိးလၢ 5 နၣ်ရံၣ်တခီနီၤ, မုၢ်ဝ့ၢ်နံၤ 5 နၣ်ရံၣ်တခီဟါလီၤခီဖဲန့ၣ်စ့ၢ်ကီးနီၤ, ပှၤပိာ်ခွါ 15 နံၣ်ဖိတဂၤလၢအမံၤမ့ၢ်ဝဲဒၣ် Adam Clayton Powell စ့ၢ်ကီးနီၤ, တၢ်ခးဘၣ်အီၤနီၤ လၢ West 143 Street လၢ Harlem ဖဲန့ၣ်မ့ၢ်နီၤ. ဒီးစးထီၣ်ဝဲဒၣ်လၢလါကၠူလဲၣ် 4 သီန့ၣ်နီၤ, တၢ်ခးဝဲဒၣ်အမူန့ၣ်နီၤ, တၢ်ခးလိာ်သးန့ၣ်ကဲထီၣ်ဝဲဒၣ်နီၤ, 530 ညါနီၤ, 530 မူညါလၢ New York အပူၤနီၤ. အဃိသတးန့ၣ်နီၤ ပှၤခးလိာ်သးသ့ၣ်တဖၣ်သ့ၣ်အါမးနီၤ, ဒီးပှၤလၢအအိၣ်လၢ New York တဖၣ်နီၤ သုကပလီၢ်ပဒီသုသးမ့ၢ်နီၤ. ယဆၢမုၢ်လၢ်လၢသုအိၣ်ဘၣ်ဝဲဒၣ်တၢ်လီၢ်လၢအဘံၣ်ဘၢမ့ၢ်နီၤ, ဘၣ်မနုၤအဃိလဲၣ် တနွံတနွံန့ၣ် ပနၢ်ဟူဘၣ်လၢအဝဲန့ၣ် ပှၤခးဘၣ်ဒိလိာ်သး ပှၤခးသံလိာ်သးသ့ၣ် လၢဝ့ၢ်ဖးဒိၣ်ဒ်သိး New York သ့ၣ် Chicago သ့ၣ် ဒီး Minneapolis သ့ၣ်န့ၣ် ကဲထီၣ်ဝဲဒၣ်အိၣ်အါမးန့ၣ်လီၤ. ဒီးတၢ်ကစီၣ်အဝဲန့ၣ်ဆူညါတခါန့ၣ်နီၤ, သၢခါတခါမ့ၢ်နီၤ, ဘၣ်ဃးတၢ်မူတၢ်ရၢ်န့ၣ် အိၣ်ဝဲဒၣ်သၢခါ, သၢခါတခါန့ၣ်နီၤ ကဲဝဲဒၣ်တၢ်ကဲထီၣ်သးလၢ Canada မ့ၢ်နီၤ. တၢ်ကဲထီၣ်သးလၢ Canada န့ၣ်နီၤ အဝဲန့ၣ် ပှၤဘၣ်မူဘၣ်ဒါတဖၣ်န့ၣ်နီၤ ခဲခဲအံၤန့ၣ် အဝဲသ့ၣ် လူၤဃုဝဲဒၣ် အဝဲန့ၣ် ပိာ်ခွါသးပှၢ်လၢအမံၤမ့ၢ်ဒၣ် Martin Carpenter လၢအသးနံၣ်အိၣ်ဝဲဒၣ် 44 နံၣ်တဂၤမ့ၢ်နီၤ, လၢအဝဲန့ၣ် Quebec Canada ဖဲန့ၣ်နီၤ, QUEBAE န့ၣ် သုကိးလၢ Quebec ဧါ, အဝဲန့ၣ် Quebec ဧါ, အဝဲန့ၣ် ယကိးလၢ Quebec ယနၢ်ဟူလၢ အဝဲန့ၣ် ယကွၢ်ဝဲဒၣ်လၢ video တခါ ပှၤကိးလၢ Quebec မ့ၢ်နီၤ, အဃိသတးန့ၣ် အဘၣ်ဖဲလဲၣ်ခါလဲၣ်တဲပျဲနီၤ, အဝဲန့ၣ်လၢ Canada ဖဲန့ၣ်နီၤ, ဒီးတၢ်တဲဝဲဒၣ်န့ၣ် တၢ်ကဲထီၣ်ဝဲဒၣ်န့ၣ် အဝဲအဖိမုၣ်ခံဂၤလၢအမ့ၢ်ဝဲဒၣ် 6 နံၣ်နီၤ, 6 နံၣ်တဂၤဒီး 11 နံၣ်တဂၤနီၤ, 6 နံၣ်ဖိလၢအမံၤမ့ၢ်ဝဲဒၣ် Romy ဒီး 11 နံၣ်ဖိလၢအမံၤမ့ၢ်ဝဲဒၣ် Nora နီၤ, အဝဲသ့ၣ်ဟးလီၤမၢ်နီၤ, ဟးလီၤမၢ်ဒီး လံာ်မ့ၣ်အူဟဲ သီၣ်ကံၤနၢ်မး, ဟးလီၤမၢ်ဘျီဒ်န့ၣ် ပှၤဃုအဝဲသ့ၣ်မ့ၢ်နီၤ, ပှၤဃုအဝဲသ့ၣ်စးထီၣ်ဝဲဒၣ်လၢ လဲၤဝံၤတၢ်ခိၣ်န့ၣ် ဒီးဒိၣ်တလၢ ဒီးဖိသၣ်ခံဂၤန့ၣ်နီၤ အဝဲဟးလီၤမၢ်အီၤန့ၣ် ပှၤစးထီၣ်ဃုအီၤလၢအဝဲန့ၣ် Thursday မ့ၢ်နီၤ, လၢအပူၤကွံာ်တနွံအပူၤမုၢ်လွံၢ်နံၤဖဲန့ၣ်နီၤ, ပှၤစးထီၣ်ဃုအဝဲသ့ၣ်ဒီးအဝဲန့ၣ် ပှၤတထံၣ်န့ၢ်အီၤဘၣ်မ့ၢ်နီၤ, ဒီးမ့ၢ်ဟးလီၤမၢ်မတၤမတၤ report ထီၣ်အီၤဒ်န့ၣ် တပာ်ဖျါဘၣ်, ဘၣ်ဆၣ်ဒီးနီၤ တဲဝဲလၢဟးလီၤမၢ်မ့ၢ်နီၤ, ဒီးအဝဲန့ၣ် တၢ်ထံၣ်န့ၢ်အီၤအစဲၤခံကတၢၢ်န့ၣ်လၢ Wednesday မ့ၢ်နီၤ, လၢမုၢ်သၢနံၤနီၤ, အကဲ Wednesday န့ၣ်နီၤ, အဝဲလဲၤ shopping ဒီးအပၢ်မ့ၢ်နီၤ, ဒီးတနၣ်ရံၣ် လၢတနၣ်ရံၣ်ဝံၤလီၢ်ခံန့ၣ်နီၤ ပှၤထံၣ်ဝဲဒၣ်လၢအဝဲအကါနီၤ အသိလ့ၣ်ဝဲန့ၣ်နီၤ, ပတဲတၢ်လဲၣ်, သိလ့ၣ်န့ၣ်ဖျိးလၢကျဲကပၤမ့ၢ်နီၤ, ဒ်သိးတဲဘၣ်တၢ်ဒီးဖျိးလၢကျဲကပၤဒ်န့ၣ်မ့ၢ်နီၤ, ဒီးအဝဲန့ၣ်အိၣ်လၢအကပၤန့ၣ်ဖျိးလၢကျဲကပၤဒီးအဝဲန့ၣ် ပှၤလူၤဃုအဝဲသ့ၣ်နီၤ, ဒီးလၢ Saturday နီၤ တုၤဃီဝဲဒၣ်လၢအဝဲန့ၣ် မုၢ်ဃုနံၤဖဲန့ၣ်န့ၣ်နီၤ, အဝဲန့ၣ်တၢ်ထံၣ်န့ၢ်ဝဲဒၣ်အဝဲသ့ၣ်ခံဂၤအစိၣ်မ့ၢ်နီၤ, အဝဲန့ၣ်ဖိသၣ်မုၣ် 11 နံၣ်ဖိတဂၤ ဒီးဖိသၣ်မုၣ် 6 နံၣ်ဖိတဂၤန့ၣ်နီၤ, တၢ်ထံၣ်န့ၢ်ဝဲဒၣ်အစိၣ်လၢအဝဲန့ၣ် လၢသ့ၣ်ပှၢ်ကျါမ့ၢ်နီၤ, အဃိသတးန့ၣ်နီၤ မ့ၢ်မတၤမတၤမၤသံအီၤလဲၣ်နီၤ, အပၢ်ဟးစံၣ်ကၠီၤဒီး အပၢ်ဟးစံၣ်ကၠီၤဧါ အပၢ်မၤသံအီၤဧါ မတၤမၤသံလၢအီၤဒ်န့ၣ်နီၤ, ပှၤတသ့ၣ်ညါလီၤတံၢ်ဘၣ်နီၤ, အဃိသတးန့ၣ်နီၤ ပၢၤကီၢ်တဖၣ်လူၤဃုဝဲဒၣ်အပၢ်မ့ၢ်နီၤ, လူၤဃုဝဲဒၣ်အဝဲအပၢ်လၢအမ့ၢ်ဝဲဒၣ် Martin Carpenter နီၤ, လၢအသးနံၣ်အိၣ်ဝဲဒၣ် 44 နံၣ်မ့ၢ်နီၤ, ဒီးတဲဝဲဒၣ်လၢလီၤဂာ်လၢ ပိာ်ခွါတဂၤအံၤန့ၣ်နီၤ ပၢ်တဂၤအံၤန့ၣ် ဘၣ်သ့ၣ်သ့ၣ်အခိၣ်နူာ်တဘၣ်လီၢ်ဘၣ်စးဘၣ်မ့ၢ်နီၤ, အဃိသတးန့ၣ် ပှၤဘၣ်မူဘၣ်ဒါတဲစ့ၢ်ကီးဝဲဒၣ်လၢနီၤ သုမ့ၢ်ထံၣ်န့ၢ်အီၤန့ၣ်နီၤ တဘၣ်လဲၤမၤဘူအီၤတဂ့ၤမ့ၢ်နီၤ, အဝဲန့ၣ် report ထီၣ်လၢပလံးမ့ၢ်နီၤ, တဘၣ်မၤဘူအီၤတဂ့ၤ အလီၤပျံၤမ့ၢ်နီၤ, dangerous မ့ၢ်နီၤ, ဒီးပှၤထံၣ်န့ၢ်က့ၤဝဲဒၣ်အကါန့ၣ်လၢ Highway 20 လၢ Saint Apollinaire မ့ၢ်နီၤ, အဃိသတးန့ၣ် ပှၤကညီဖိလၢ Canada လၢအအိၣ်လၢ Saint Apollinaire အိၣ်တဂၤဂၤကဲအသ့ၣ်ညါဘၣ်မ့ၢ်နီၤ, လၢ Highway 20 ဖဲန့ၣ်နီၤ, ဒီးယကပျးန့ၢ်သုအဝဲအဂီၤတစဲးဖိနီၤ, အဝဲန့ၣ် သးပှၢ်တဂၤအံၤနီၤ, အဝဲအဖိမုၣ်ခံဂၤအံၤသံမ့ၢ်နီၤ, တၢ်ထံၣ်န့ၢ်အီၤလၢခံကတၢၢ်န့ၣ် အဝဲဒီးအဖိမုၣ်န့ၣ် လဲၤပှ့ၤတၢ်တပူၤဃီမ့ၢ်နီၤ, ဘျီန့ၣ် ပှၤထံၣ်န့ၢ်လၢအဝဲအကါန့ၣ် ဖျိးလီၤလၢကျဲကပၤ, ဒီးတယံာ်ဘၣ်န့ၣ်နီၤ မုၢ်ဃုနံၤမးကပှၤထံၣ်န့ၢ်လၢအဖိမုၣ်ခံဂၤလၢာ်န့ၣ်သံမ့ၢ်နီၤ, ပှၤထံၣ်လၢသံပှၢ်ကျါအဃိသတးန့ၣ်နီၤ ပှၤလူၤဃုအဝဲမ့ၢ်နီၤ, လီၤဂာ်လၢအဝဲန့ၣ် ဘၣ်သ့ၣ်သ့ၣ်အခိၣ်နူာ်တမၤတၢ်ဘၣ်, ဘၣ်သ့ၣ် အကဲ psychotic မ့ၢ်နီၤ, psychotic န့ၣ် ဒ်သိးပှၤပျုၢ်ဒီးတတူၢ်ကလာ်လၢအမၤတၢ်စုဆူၣ်ခီၣ်တကးယဲန့ၣ်မ့ၢ်နီၤ, အဃိသတးန့ၣ်နီၤ ပၢၤကီၢ်ခဲအံၤအဝဲထုးထီၣ်ဝဲဒၣ်အဝဲန့ၣ် တၢ်ကလုၢ်လၢပှၤမ့ၢ်ထံၣ်အီၤန့ၣ်နီၤ ပှၤကဒုးသ့ၣ်ညါဝဲဒၣ်လၢပှၤဘၣ်မူဘၣ်ဒါ, ဒီးယကပျးန့ၢ်သုအဝဲအဖိမုၣ်အဂီၤတစဲးဖိနီၤ. ဒီးအဝဲအံၤန့ၣ် အဖိမုၣ်နီၤ လီၤအဲၣ်လီၤကွံဒိၣ်မးနီၤ. အဝဲတဂၤအံၤန့ၣ် မ့ၢ်ဝဲဒၣ်အဃုနံၣ်ဖိနီၤ, အမံၤမ့ၢ်ဝဲဒၣ်ရိမံမးနီၤ, ရိမံနီၤ, ဒီးအသံနီၤ, တၢ်ထံၣ်န့ၢ်အသံကၠိၣ်လၢအဝဲန့ၣ် မုၢ်ဃုနံၤမၤကၢၣ်, ဒီးအဝဲတဂၤအံၤန့ၣ် မ့ၢ်ဝဲဒၣ် 11 နံၣ်ဖိတဂၤနီၤ, လၢအမံၤမ့ၢ်ဝဲဒၣ်နိရၤမးနီၤ, ဒီးခံဂၤလၢာ်အံၤသံနီၤ, ဒီးမ့ၢ်အပၢ်မၤသံအီၤဧါ ဒ်လဲၣ်အီၤဒ်န့ၣ်နီၤ, တၢ်တသ့ၣ်ညါလီၤတံၢ်ဒံးဘၣ်မးနီၤ. အဃိသတးန့ၣ်နီၤ ခဲအံၤန့ၣ် ပၢၤကီၢ်တဖၣ်န့ၣ်နီၤ အဝဲသ့ၣ်လူၤဃုဝဲဒၣ် ပိာ်ခွါသးပှၢ်တဂၤန့ၣ်နီၤ, okay, ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်မူတၢ်ရၢတၢ်ကစီၣ်တၢတခါနီၤ, okay, ဒီးအဝဲန့ၣ် ယက break ဝဲဒၣ် အဝဲန့ၣ် 3 minutes နီၤ, 3 minutes ဘျဲၣ်ဘျဲၣ်ထဲန့ၣ် ဘျီန့ၣ် ယက live ဝဲဒၣ်သီတခါန့ၣ်နီၤ, ဘၣ်ဃးဝဲဒၣ်လၢ death penalty နီၤ, death penalty န့ၣ် ကဲဝဲဒၣ်တၢ်စံၣ်ညီၣ်သံမးနီၤ လၢကီၢ်အမဲရကၤပူၤအဂ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ, တၢ်ဘျုး.